ယၤ, တံၢ်လံ, လၢအံၤ security သးပှဲၤ, အီလဲၤဖဲသိလံအံၤ, မနၤခီဂီၢ်, စံၣ်ခူသူၣ်တၢ်တနီၤလံ. လံ ယ security လီၤအဲၣ်လီၤကွံဒူၣ်ဘၣ်န့ၣ်, ကိးလီၤချုးဘၣ် ဟဲလီၤညါန့ၣ်, ယွၤသုးမုၢ်ဒိၣ်အဲၣ်ပှၤဒူၣ်အံၤ. ဆၢဂီၢ်ဒုးစးထီၣ်လံနီၤ, ပှၤဆဲးနီၣ်လီၤဝဲဒုး, အလူ တဲဝဲမ့ၢ်လီၢ်ကီတၢ်ဆိၣ်ဂ့ၤဟဲလၢအံၤ. ကဲ first day စးထီၣ်လံ, တၢ်ဖီ တၢ်တ့အီၣ်ဖီ, first day, တသီစးထီၣ်လံ, God bless, ဆီညါ. အဝဲ နဝဲဖျီ ကဲကံ, ကဲ မ့ၢ်နံၤဂၤ သုမ့ၢ်ဖျါဂၤ ဒွဲမ့ၢ်ဂီၤကံ, ကဒိလၢပူပူဝါဘၣ်, ယတထူၣ်အမဲဒံးဘၣ်, ဘၣ်လၢ ကဲ, ပှၤလံ, သုထးခိၣ်န့ၣ် သုအီၣ်မလဲၣ်, သုနံၤစဲကွၢ် သုအီၣ်သုထးခိၣ်ဂ့ၤ. ဖု, လၢတၢ်မဲာ်ညါတဖှဲးဝံၤဃီန့ၣ်န့ၣ်, အကဲဝဲဒၣ်ပှၤဖီကသူအဖှဲး အိၣ်တ့ၢ်ကံ, အိၣ်တ့ၢ်ကံ စးကီလၢ် စးကီလၢ်, ကီဒဲး, ဆံကီလၢ်, ပပျဲလဲၣ် ပတဲယၤလဲၣ် ဖီဒၣ်ဝံၣ်အီၤနတဲလဲၣ်, ပှၤဖီဒၣ်ဝံၣ်အီၤန့ၣ် သုဖီဒၣ်ဝံၣ်အီၤတဲလဲၣ်, ဟါ, ဟ့ဆံကီလၢ် ဟါ, ယၤ, ဟ့ဆံကီလၢ်, ဟါ, ကီဒဲးနီၤ, ဟ့ဆံ, ဟါ, stop, okay. လဲၤမူ, မူ, မူ.